နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. တချုးဖဲပလဲၤလံဆူ တၢ်မၤလိကစၢ်ကလုၢ်ကထါတၢ်မ့ၢ်တၢ်တီန့ၣ်ဒီး ပကဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢပဖုကိၣ်သၣ်ဘျုးအဂ့ၢ်တစဲးန့ၣ်လီၤ. ပဖုကိၣ်သၣ်ဘျုး အဝဲအိၣ်ဖျဲၣ်ဝဲဒၣ်လၢ 1778 လၢအူတဝီၢ်သဝီ လၢအစီၤစုၤဝဲဒၣ်ဒီးဝ့ၢ်ပသံၣ်လွံၢ်သီကျဲန့ၣ်လီၤ. ဒီးဘၣ်တၢ်ကွဲးအဂ့ၢ်ဒီးပာ်ဖျါဝဲဒၣ်လၢအဝဲန့ၣ်အိၣ်ဒီးအမိၢ်အပၢ် 15 နံၣ်, ဒီးဟးထီၣ်ကွံာ်ဝဲဒၣ်လၢအမိၢ်အပၢ်ကဒုဖီလာ်, ဒီးအတၢ်မၤမိၢ်ပှၢ်န့ၣ်မ့ၢ်ဝဲဒၣ် ဟးဒိတမျၢ်တၢ်, ဟးမၤသံတၢ်, ဟးဟုၣ်တၢ်, တၢ်မၤလၢအအၢအသီသ့ၣ်တဖၣ်န့ၣ် အဝဲလူၤမၤဝဲဒၣ်ခဲလၢာ်, ဒီးဖဲန့ၣ်န့ၣ် ဘၣ်တၢ်ဖီၣ်န့ၢ်အီၤလၢပဒိၣ် ဒီးဘၣ်တၢ်ဆါလီၤကွံာ်အီၤဒ်ဆၣ်ဖိကီၢ်ဖိတဒုအသိးစ့ၢ်ကီးန့ၣ်လီၤ. ဒီးတၢ်တဲဝဲဒၣ်လၢဖဲလၢဘၣ်တၢ်ဆါလီၤကွံာ်အီၤဒ်ဆၣ်ဖိကီၢ်ဖိဒီးကုၢ်တဂၤအသိးအကတီၢ်န့ၣ်, သရၣ်ယူဒၤသၣ် အခ့အပှၤလၢအမ့ၢ်ဝဲဒၣ် ကိၣ်ဆွ့ၣ်ဘ့ အနီၢ်ကစၢ်ဒၣ်ဝဲ အဝဲပှ့ၤက့ၤဝဲဒၣ်လၢစ့ 15 ဘး, ဒီးသိၣ်လိနဲၣ်ယုာ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်ဝဲဒၣ်လၢ အဝဲနီၢ်ကစၢ်ဒၣ်ဝဲန့ၣ် သးကမၤသံက့ၤဝဲဒၣ်ကိၣ်ဆွ့ၣ်ဘ့အဃိသတးန့ၣ် ကိၣ်ဆွ့ၣ်ဘ့နီၢ်ကစၢ်ဒၣ်ဝဲ အါက့ၤဝဲဒၣ်ပဖုကိၣ်သၣ်ဘျုးလၢသရၣ်ယူဒၤသၣ်အစုပူၤ, ဒီးပသရၣ်ယူဒၤသၣ်အနီၢ်ကစၢ်ဒၣ်ဝဲပှ့ၤက့ၤအီၤ, ဒီးဆှၢက့ၤအီၤလၢကျဲဘၣ်ဒီး ဖဲလၢ 1828 န့ၣ် လါမ့ၤ 16 သီန့ၣ် အဝဲဒိးဘျၢသးလၢထံလၢဝ့ၢ်တဝဲၢ်, ဒီးဖဲလၢအဝဲဒိးဘျၢသးလၢထံအကတီၢ်န့ၣ် အဝဲအသးအိၣ်ဝဲဒၣ်အနံၣ် 50 လံန့ၣ်လီၤ. ဖုသၣ်ဘျုးအဝဲမၤတၢ်သးခုကစီၣ် 12 နံၣ်, ဒီးဖဲလၢအဝဲ အသးအိၣ်ဝဲဒၣ် 62 နံၣ်အကတီၢ်န့ၣ် အဝဲလဲၤစံၣ်တဲၤတဲလီၤတၢ်လၢရခၢၣ်ကီၢ်အကတီၢ်န့ၣ် ဒိးန့ၢ်ဝဲဒၣ်တၢ်ဆါဖးဒိၣ်, ဒီးကစၢ်ယွၤကိးက့ၤအီၤဖဲ 1840 လါ September 9 သီန့ၣ်လီၤ. ဒီးဖဲလၢအဝဲ မၤတၢ်သးခုကစီၣ်အကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ ပှၤလၢအမ့ၢ်ကညီခရံာ်ဖိလၢအတူၢ်လိာ်က့ၤကစၢ်ခရံာ်န့ၣ် အိၣ်ဝဲဒၣ် 1250 ဂၤန့ၣ်လီၤ. အအံၤမ့ၢ်ဝဲဒၣ်ပဖုကိၣ်သၣ်ဘျုးအဂ့ၢ်တစဲး လၢပဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. ယွၤမၤတၢ်အဒိၣ်တဖၣ်လၢယဂီၢ် ဒီးယသးခုဒိၣ်မးလၢအဃိန့ၣ်လီၤ. တၢ်ဆၢကတီၢ်ဘူၣ်ထီၣ်ဝဲဒၣ်လၢယကဘၣ်ဟဲဒၣ်လၢတၢ်မၢလီၤန့ၣ်, ဖဲန့ၣ်န့ၣ် ယသ့ၣ်ညါယဲဒၣ်လၢယတံၤဒါ အဝဲကလဲၤအိၣ်ယၤလၢမုၢ် 4 နံၤလၢကညူၢ်ကွ့ဝ့ၢ်လီၤ. ဒီးဖဲန့ၣ်န့ၣ် မုၢ် 6 နံၤန့ၣ် ယပာ်လီၤယသးလၢယကဟဲထီၣ်လၢကညူၢ်ကွ့, ဒီးအိၣ်ဘှံးနံၤန့ၣ် ယပၢ်အဝဲအိၣ်ဒီးတၢ်ရဲၣ်တၢ်ကျဲၤလၢကဘါသကိးယွၤတစဲး, ဒီးဖဲန့ၣ်အကတီၢ်န့ၣ် လၢတၢ်တဆိကမိၣ်အပူၤန့ၣ် တၢ်ဒုးကဲထီၣ်ဝဲဒၣ်လၢကညူၢ်ကွ့ အလီၢ်ခံဖိလၢအမ့ၢ်ဝဲဒၣ် ငနူၣ်စၢ် စဲးတၢ်ခံဖဲန့ၣ် တၢ်ဒုးကဲထီၣ်ဝဲဒၣ်, ဒီးပညၣ်ပီၢ်ကိၣ် ဒီးကညူၢ်ကွ့အကျဲန့ၣ်ကးတံာ်အသး, ဒီးဖဲန့ၣ်န့ၣ် ပဃုကျဲလၢပကဟဲထီၣ်လၢဝ့ၢ်ပူၤလီၤ. ဒီးဖဲန့ၣ်အကတီၢ်န့ၣ် သိလ့ၣ်လၢအကဆှၢပှၤလၢ လိုင်းကားတဖၣ်န့ၣ် အဝဲသ့ၣ်တဖၣ်န့ၣ် ဟးဝဲတဘူၣ်ဘၣ်ဒီး အဝဲသ့ၣ်တဖၣ်န့ၣ် တရံးက့ၤအသးလၢပဲနွဲၣ်ကုန်း, ဒီးပဟဲဝဲဒၣ်လၢမုၢ် 6 နံၤအကတီၢ်, ဒီးပပှၤဖိသၣ်တဖုန့ၣ် အဝဲသ့ၣ်တဖၣ်အိၣ်ဝဲဒၣ်လၢအ့ၣ်ကုန်းသဝီ, ဒီးအဝဲ သံကွၢ်ဝဲကားသမား တၢ်ဘိၣ်တၢ်စၢၤသ့ၣ်တဖၣ်, ဒီးဖဲန့ၣ်ကားသမားအတၢ်နဲၣ်လီၤလၢယအိၣ် ဒီးဖဲန့ၣ်ယသံကွၢ်အီၤလီၤ. ယတဲဘၣ်က့ၤအီၤလီၤ. ယတဲအီၤလၢပကသုးပသးလၢဝ့ၢ်ပူၤလီၤ. ဒီးအဝဲတဲဝဲဒၣ် Honda အကျါတဂၤန့ၣ်တဲဝဲဒၣ်, ဖဲလၢနသုးနသးလၢဝ့ၢ်ကတီၢ်န့ၣ် တၢ်မၤတ့ၢ်အသးလၢလီၢ်ခံတဖၣ်န့ၣ် ဝံသးစူၤတဘၣ်တဲတဂ့ၤနီၤ. ဖဲန့ၣ်ယအၢၣ်လီၤအီၤ, ဒီးပဟဲထီၣ်ပဝဲလၢဝ့ၢ်ပူၤလီၤ. ပတုၤလၢပဲနွဲၣ်ကုန်းဘျီဒုန့ၣ် အါတက့ၢ်န့ၣ် သုးမုၢ်တဖုန့ၣ် အဝဲသ့ၣ်တဖၣ်န့ၣ် ခိးတၢ်လၢကျဲဒီဘိလီၤ. ဘၣ်ဆၣ်သနာ်က့တၢ်တဘျီန့ၣ်န့ၣ် ပထီၣ်တဘျီဃီလၢပဲနွဲၣ်ကုန်းဘျီန့ၣ် ယၤဒီးယဖိခွါအပၢ်န့ၣ် ပဒိးထီၣ် cycle ပသုးလၢအချ့လီၤ. မ့မ့ၢ်ယဖိခံဂၤန့ၣ် တီၣ်ထီၣ်လၢကါဖီခိၣ်ဒီးတၢ်ဘူၣ်တဖၣ်, ဖဲန့ၣ်လီၤ ပမ့ၢ်တဲလၢအဖုၣ်န့ၣ် ပဟဲတုၤဘၣ်ပဝဲဂ့ၤဂ့ၤဘၣ်ဘၣ်, ဒီးပတုၤလၢကညူၢ်ကွ့ဂ့ၤဂ့ၤဘၣ်ဘၣ်, ဒီးမုၢ် 4 နံၤဘျီန့ၣ် ယတံၤဒါ အဝဲလဲၤစိာ်ယခိၣ် ဖျါလီၤအဲၣ်လီၤကွံလၢနီၢ်ခိဒီးနီၢ်သး, ဒီးပဟဲတုၤလၢဝ့ၢ်တီအူဂ့ၤဂ့ၤဘၣ်ဘၣ်, ဘၣ်ဆၣ်လၢကျဲန့ၣ် ပယီၤသုးမုၢ်တဖု အဝဲသ့ၣ်တဖၣ်န့ၣ် မၤကီမၤခဲပှၤခီဖျိလၢပဟဲတဲာ် cycle လၢသိလ့ၣ်ဖီခိၣ်, အနီၢ်တခီန့ၣ် ဃ့အီၣ်တၢ်လီၤ. ဘၣ်ဆၣ်သနာ်က့န့ၣ် ပတနၢ်ပၢၢ်ဘၣ်, ပတနၢ်ပၢၢ်တၢ်လဲၤတၢ်က့ၤအဂ့ၢ်အဂီၢ်လီၤဒ်န့ၣ်, အဝဲကိးလီၤဝဲဒၣ်ယဖိခွါအပၢ်, ဒီးယဖိခွါဆံးဖိတဂၤန့ၣ် အဝဲအိၣ်လၢကါအမဲာ်ညါဒီးအဖုန့ၣ် တဲဒၣ်သးဘါထုကဖၣ်လၢသးသးပူၤလီၤ. ဘါဝဲမနုၤလဲၣ်ဒ်တသ့ၣ်ညါဘၣ်, ယသံကွၢ်လၢတတဲယၤဘၣ်. ဖဲန့ၣ်န့ၣ် ဘၣ်တၢ်ကိးလီၤခံဘျီ, ဒီးလၢပကဟဲတုၤဘၣ်လၢတီအူအဂီၢ်န့ၣ် ပဘၣ်ဒုးအီၣ်, တမ့ၢ်တၢ်အါအဂီၢ်ဘၣ်, မ့ၢ်လၢာ်ဒၣ်တကလးတခီလၢ အဝဲသ့ၣ်မၤတံာ်တာ်ပှၤအဃိန့ၣ်လီၤ. ပဟဲတုၤဒီး ဖဲမုၢ် 6 နံၤအဂီၢ် ပဘါသကိး down pray ဝံၤ ပက့ၤလီၤဘျီန့ၣ် တုၤလၢမုၢ်ဆါခီ ဘူးကတုၤလၢပကကၠီသကိးတၢ်သးဝံၤလၢ 2 နၣ်ရံၣ်အကတီၢ်န့ၣ် ယလဲၤလၢယတခွါမုၣ်အဟံၣ်လီၢ်ခံလၢယကမၤကဆှီထီၣ်ယသးတစဲး, ဒီးဖဲန့ၣ်အကတီၢ်န့ၣ် ယဖါတံၢ်ယူဘၣ်အသ့ၣ်တထူၣ်န့ၣ်ကၢ်လီၤ. ဒီးဖဲန့ၣ်ယဖိခွါပၢ်န့ၣ် ဟဲလၢယအိၣ်တဲဝဲဒၣ် သရၣ်ဒိၣ် cell phone ဒီးအဲၣ်ဒိးကတိၤဒၣ်အတံၤဒါအမါလီၤ ဒီးတၢ်ဂ့ၢ်အရေးကြီး, ဒီး ဒီးဖဲန့ၣ်တဘျီဃီန့ၣ် ပသ့ၣ်ညါဘၣ်လၢပတံၤန့ၣ်ဘၣ်ဒိလီၤ. တနံၤညါအံၤ ပကစံးဘျုးကစၢ်ယွၤဒ်လဲၣ်. ပတၢ်လဲၤခီဖျိပတၢ်ဘၣ်ကွၢ်ဆၢၣ်မဲာ် ပဟဲခီဖျိအီၤ ပလဲၤခီဖျိအီၤ, အဃိဒီးတၢ်ဂ့ၢ်လၢယဃုထၢထီၣ်အီၤ မ့ၢ်ဝဲဒၣ် ပကစံးဘျုးယွၤဒ်လဲၣ်. ပကစံးဘျုးယွၤဒ်လဲၣ်. တၢ်ဂ့ၢ်တၢတဘီလၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ် စံးဘျုးယွၤလၢတၢ်ခဲလၢာ်, စံးဘျုးယွၤလၢတၢ်ခဲလၢာ်. ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် ပပှၤကညီတကလုာ်အံၤန့ၣ် ပဘၣ်စံးဘျုးကစၢ်ယွၤအလီၢ်အိၣ်လီၤ. ခီဖျိလၢပဖုကိၣ်သၣ်ဘျုးလၢကစၢ်ယွၤကတဲာ်ကတီၤဝဲဒၣ်လၢပဂီၢ်အဃိန့ၣ် ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ဒီးမုၢ်မဆါနၣ်ရံၣ်ညါအံၤ ပစူၢ်က့ၤနာ်က့ၤဘၣ်ဝဲဒၣ် ကစၢ်လၢအမူဝဲဒၣ် ကစၢ်လၢအမ့ၢ်တီဝဲတဂၤန့ၣ်လီၤ. လါအ့ဖြ့ၣ် 2 သီ ယမၤန့ၢ်ဘၣ်တၢ်ကစီၣ်လၢယကဘၣ်လဲၤဆှၢယပၢ် လၢကက့ၤထုးထီၣ်က့ၤဝဲဒၣ်အခီၣ်ဒ့စတံ လၢ academy တၢ်ဆါဟံၣ်လီၤ. ပလဲၤလီၤ. ယပၢ်အဝဲဟ့ၣ်ယၤ စ့ဖိခံဘိၣ်, တတဲဘၣ်ယၤဘၣ် အိၣ်ထဲလဲၣ်ထဲလဲၣ်န့ၣ် ဒီးဖဲန့ၣ်ပလဲၤ, ပလဲၤတုၤလၢ academy တၢ်ဆါဟံၣ်ဘျီဒ်န့ၣ် ယလဲၤနုာ်လီၤလၢ တၢ်လၢပလဲၤဟ့ၣ်စရီ အဆိကတၢၢ်ဒီးတဖျၢၣ်သရၣ်မုၣ်အအိၣ် ယသံကွၢ်အီၤ, သရၣ်မုၣ်နီၤ, တၢ်ကွဲးတၢ်ကါတဘျီန့ၣ် အစှၤကတၢၢ်န့ၣ် ပကဘၣ်သီစ့ထဲလဲၣ်နီၤ. ဖဲန့ၣ်န့ၣ်သရၣ်မုၣ်န့ၣ်တဲဝဲဒၣ် အစှၤကတၢၢ်န့ၣ် အကြမ်းဖျင်းန့ၣ်လၢာ်ဝဲဒၣ် 25 ကလီၢ်လီၤ. ဒီးဖဲန့ၣ်န့ၣ် ပှၤလၢအပိာ်ထွဲယခံန့ၣ်မ့ၢ်ဒၣ်ယတခွါမုၣ်ဖံးစ့ ဒီးပသရၣ်မုၣ်မုၢ်မုၣ်လၢအအိၣ်လၢလၢဒိၣ်လၢလဲၤမၤလၢ အန့ၣ် အ့စ့ၣ်ဖဲန့ၣ်လီၤ. ဒီးဖဲန့ၣ်န့ၣ် ယထုးဒီး ယစ့အဘိၣ်ဖိတခါ တၢ်မၤယတဂ့ၤန့ၣ် ယမၤတသ့ၣ်ညါ, ဒီးယထုးထီၣ်လီၤန့ၣ်န့ၣ် 25 ကလီၢ်တပှဲၤနီၣ်ဘၣ်. 25 ကလီၢ်တပှဲၤနီၣ် ဖဲန့ၣ်သရၣ်မုၣ်မုၢ်မုၣ်န့ၣ် မၤပှဲၤနီၣ်န့ၣ်ယၤ 500,000 ဖိ, ဒီးဖဲန့ၣ်လီၤဒ်န့ၣ် ယမၤတဘၣ်ဘၣ်နီၤ. ကစၢ်ယွၤဧၢ, မၤစၢၤယၤ, ဒီးယပၢ်န့ၣ်န့ၣ် ပှၤမၤကွၢ်လၢတၢ်မနုၤမး, တၢ်ကီတၢ်ခဲတအိၣ်ဒီးအီၤနီတခါဘၣ်. ဒီးဖဲန့ၣ်လီၤ ယလဲၤလၢအအိၣ်လၢယတဲအပၢ်ဧၢ, အစှၤကတၢၢ်န့ၣ်ကလၢာ် 25 ကလီၢ်, လၢဝဲတၢ်မ့ၢ်ဧါန့ၣ်, တၢ်လၢသး Pastor Hembo အပူၤန့ၣ် သးတိာ်ဖိသးပာ်ဃာ်အိၣ်တခါဒ်န့ၣ်. ဒီးဖဲန့ၣ်ယလဲၤဟံးအ Pastor Hembo လီၤန့ၣ် ယအိးထီၣ်လီၤန့ၣ် အိၣ်ဝဲဒၣ်စ့ဖိ 3 ကလီၢ်ဖိ, လၢယထုးထီၣ်လီၤ. ဒီးတုၤလၢပလဲၤတုၤလၢအဝဲအိၣ်ဒၣ်အဒၢးဘျီန့ၣ်, ယဆဲးခူသူၣ် phone လၢယဝဲၢ်မုၣ်အအိၣ်, ယတဲမၤဖီဧၢ, ခဲဒုဒီးပဘၣ်သီလီၤစ့ 25 ကလီၢ်လံ. ဒီးပတစံၣ်လီၤဘၣ်ဒံးဘၣ် အဃိသတးန့ၣ် တၢ်ကလၢာ်ကအိၣ်ဒံးဝဲဒၣ်အါမးလီၤ. အဃိသတးန့ၣ် အိၣ်ကတဲာ်ကတီၤဃာ်နသး. ဒီးယဆဲး phone လၢယဝဲၢ်အိၣ်လီၤ ယတဲဘၣ်ယမိၢ်, ယဘၣ်ဝံၤလၢယမ့ၢ်တတဲဘၣ်ယမိၢ်န့ၣ်, ယမိၢ်အသးကတမုာ်ဘၣ်အဃိ လၢယဆဲးကဒီးက့ၤ phone လၢယမိၢ်အိၣ်ဒီးယတဲဘၣ်အီၤ. ဒီးပမ့ၢ်တဲလၢအဖုၣ်န့ၣ် တုၤမ့ၢ်တၢ်ကွဲးတၢ်ကါဝံၤ ပဟဲက့ၤလီၤလီၤန့ၣ် ယလဲၤဆူ counter အအိၣ်, ဒီးယလဲၤရှဲစရီစဖီလီၤ ဖဲန့ၣ်လၢ ပှၤဘၣ်မူဘၣ်ဒါသရၣ်မုၣ်တဲဝဲဒၣ်, နသီလီၤစ့ထဲလဲၣ် ဖဲန့ၣ် ယတဲ ယသီနုာ်လီၤဃာ်စ့ 25 ကလီၢ်ဘၣ်နီၤ. ဒီးဖဲန့ၣ်လၢအဝဲကွၢ်က့ၤစရီစဖီခဲလၢာ်ခဲဆ့န့ၣ် စ့ပိာ်ဝဲဒၣ် 9 ကလီၢ်ဘျဲၣ်န့ၣ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ်လီၤ. ကစၢ်ယွၤတမၤမဲာ်ဆှးပှၤဘၣ်, ဆှၢခီဖျိပှၤ, ဒီးပမ့ၢ်သးတဲလၢဘျီအဝဲန့ၣ်န့ၣ် ယပၢ်နီၢ်ကစၢ်ဒၣ်ဝဲ လဲၤကူစါမၤသးဂ့ၤဂ့ၤဘၣ်ဒီး ပဟဲက့ၤတုၤဘၣ်ဝဲဒၣ်, ပဟဲက့ၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် မ့ၢ်ဒၣ်ကစၢ်ယွၤအဘျုးလၢအဘၣ်ပှၤလီၤ. ဖဲလၢအဝဲလဲၤအိၣ်ကဒုဝဲဒၣ် လၢလဲၤကူလၢယတခွါမုၣ်အဟံၣ်ကတီၢ်ဒၣ်လဲာ်န့ၣ် ယလဲၤထံၣ်ယဲဒီး ပျီၢ်ပှဲၤကိ ပပုၢ်သရၣ်ဖျိမူ ဒီးအမါ, ဒီးအဝဲမ့ၢ်ပှၤတဂၤလၢမၤလၢကီၢ်တကူၣ်ဘၣ်ဃးလၢ တၢ်ဆူးတၢ်ဆါဒီးတၢ်သွၣ်ခိၣ်, မ့ၢ်ပှၤဖးဒိၣ်တဂၤဒီး ဖဲန့ၣ်အဝဲသ့ၣ်ပာ်ကျဲၤန့ၢ်ပှၤ န့ၣ်သိလ့ၣ် အရေးပေါ်သိလ့ၣ်လီၤန့ၣ် ပဟဲက့ၤတုၤဘၣ်ပှဲၤဂ့ၤဂ့ၤဘၣ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကစၢ်ယွၤအဘျုးလၢအဘၣ်ပှၤဒိၣ်မးန့ၣ်လီၤ. လံာ်ထါစံးထီၣ်ပတြၢၤ 150 အဆၢဖိ 6 တဲဝဲဒၣ်, မ်ကယဲၢ်တၢ်သးစံးထီၣ်ပတြၢၤယွၤတက့ၢ်. မ်ကယဲၢ်တၢ်သးစံးထီၣ်ပတြၢၤယွၤတက့ၢ်. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 18 တဲဝဲဒၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးတဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဒီးပမ့ၢ်ကွၢ်က့ၤဖဲပလံာ်စီဆှံအလီၢ်လံၤတကတြူၢ်အပူၤန့ၣ်, ပပၢ်ဖးဒိၣ်လၢအမ့ၢ်ဝဲဒၣ်စီၤယိၤသး ပကသ့ၣ်ညါအဂ့ၢ်လီၤ. ပပၢ်ဖးဒိၣ်အံၤ ဘၣ်တၢ်အဲၣ်အီၤလၢအပၢ်, ဒီးဘၣ်တၢ်သးက့ၣ်အီၤလၢအဝဲၢ်တနီၤလီၤ. ဒီးခီဖျိလၢဘၣ်တၢ်သးက့ၣ်အီၤလၢအဝဲၢ်တနီၤအဃိန့ၣ် အဝဲတၢ်အိၣ်မူကဘၣ်လဲၤခီဖျိတၢ်အပတီၢ်သ့ၣ်တဖၣ်တကတီၢ်ဘၣ်တကတီၢ်, လၢခံကတၢၢ်အဝဲကဲထီၣ်ဝဲဒၣ်ခိၣ်နၢ်အဂ့ၤကတၢၢ် လၢအဟံၣ်ဖိဃီဖိဒူၣ်ဖိထၢဖိအထံဖိကီၢ်ဖိဒီးအပှၤကလုာ်အဂီၢ်န့ၣ်လီၤ. ပပၢ်ဖးဒိၣ်စီၤယိၤသးအတၢ်အိၣ်မူ ပမ့ၢ်ကွၢ်က့ၤ အဝဲဘၣ်လဲၤခီဖျိတၢ်အိၣ်မူကီခဲကိာ်ဂီၤဘၣ်ဆၣ်သနာ်က့န့ၣ်, ဖဲလံာ် 1 မိၤၡ့အဆၢဒိၣ် 46, 5 န့ၣ် ပာ်ဖျါဝဲဒၣ်လၢ ယွၤမၢယဟဲလီၤလၢသုမဲာ်ညါ ဒ်သိးကဒုးပူၤဖျဲးပှၤအသးသမူန့ၣ်လီၤ. အဃိဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ကညီကလုာ်တဖၣ်, မ့တမ့ၢ်လၢပဖုကိၣ်သၣ်ဘျုးအဃိန့ၣ် ပတဒိးန့ၢ်ဘၣ်သးသမူဘၣ်, ပတဒိးန့ၢ်ဘၣ်တၢ်ပူၤဖျဲးစ့ၢ်ကီးဘၣ်န့ၣ်လီၤ. ပသ့ၣ်ညါဘၣ်လၢပဖုကိၣ်သၣ်ဘျုးနီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢ ရ့ဒီးယွၤအဲၣ်ယွၤဖဲလၢအဝဲ နာ်ယွၤအကတီၢ် ဒီးဟ့ၣ်လီၤအသးလၢယွၤအတၢ်ဖံးတၢ်မၤအကတီၢ်န့ၣ်လီၤ. တၢ်ဂ့ၢ်ခံဘီတဘီ လၢပကဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ် မ့ၢ်ဝဲဒၣ် တၢ်အိၣ်မူမၤတၢ်ခ့တၢ်ပှၤတၢ်မၤမ့ၢ် တၢ်အိၣ်မူစံးဘျုးစံးထီၣ်ပတြၢၤတၢ်လီၤ. တၢ်အိၣ်မူမးတၢ်ခ့တၢ်ပှၤတၢ်မၤမ့ၢ်တၢ်အိၣ်မူစံးဘျုးစံးထီၣ်ပတြၢၤတၢ်လီၤ. ပဖုကိၣ်သၣ်ဖၠူၣ်အနီၢ်ကစၢ်ဒၣ်ဝဲ ဖဲလၢအဝဲထံၣ်က့ၤကစၢ်ခရံာ်န့ၣ် ကဲထီၣ်ဝဲဒၣ်ခရံာ်အခ့အပှၤအဂ့ၤကတၢၢ်န့ၣ်လီၤ. လံာ်ထါစံးထီၣ်ပတြၢၤ 50 အဆၢဖိ 23 ပှၤကွဲးထါဒုးသ့ၣ်နီၣ်ထီၣ်က့ၤပှၤ, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. တၢ်လၢတၢ်မၤယွၤအတၢ်မၤန့ၣ် မ့ၢ်တၢ်မၤဖးဒိၣ်တခါဒီးမ့ၢ်တၢ်မၤလၢအကီကတၢၢ်လီၤ. ယဖျိထီၣ်လံာ်စီဆှံကၠိလၢ 2003 နံၣ် ယမၤတၢ်သးခုကစီၣ်တၢ်ကီတၢ်ခဲ ယဘၣ်လဲၤခီဖျိအီၤအိၣ်အါမး, ဖဲလၢယမၤသကိးတၢ် ဒီးတၢ်အိၣ်ဖှိၣ်တဖုဘၣ်တဖုအကတီၢ် ဘၣ်ဆၣ်သနာ်က့န့ၣ် ယသ့ၣ်ညါလၢကစၢ်ယွၤန့ၣ်ဆှၢယၤ, ဒီးကစၢ်ယွၤန့ၣ်အိၣ်ဒီးယၤလဲၤတၢ်ဒီးယၤလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ, အဝဲတချုးလၢ မၢလီၤဝဲဒၣ်အပျဲၢ်အဘီၣ်တဖၣ်လၢ ကစံၣ်တဲၤတဲလီၤတၢ်, ကဟီထီၣ်တၢ်နါကမၤဘျါက့ၤတၢ်အကတီၢ်န့ၣ် အဝဲအဲၣ်ဒိးဝဲဒၣ်လၢအခ့အပှၤတၢ်မၢဖိသ့ၣ်တဖၣ်န့ၣ် ကရ့ဒီးအီၤလီၤ. အဃိဒီးကစၢ်ခရံာ်အဝဲသိၣ်လိပှၤလၢပကဘၣ်မၤတၢ်ခ့တၢ်ပှၤအတၢ်မၤလီၤ. အဝဲအနီၢ်ကစၢ်ဒၣ်ဝဲမၤတၢ်ခ့တၢ်ပှၤအတၢ်မၤ ခီဖျိလၢအသ့ကွံာ်ဝဲအပျဲၢ်အဘီၣ်အခိၣ်န့ၣ်လီၤ. ပှၤကွဲး Mother Teresa အဂ့ၢ် ဒီးမၤကတၢၢ်ဝဲဒၣ်ဒ်အံၤလီၤ. တၢ်သၣ်ဝံၤအသးလီၤ. ယအိၣ်ဘ့ၣ်ဆ့ ယကူယကၤတအိၣ်ဘၣ်, ယဟံၣ်ယဃီစ့ၢ်ကီးတအိၣ်ဘၣ်. ပှၤကိးဂၤဃၣ်ဒူချၢအသးဒီးယၤ, ပှၤတအဲၣ်ဒိးကနၢ်ဟူယၤနီတဂၤဘၣ်. ဘၣ်ဆၣ်ဒီးတၢ်တဖၣ်အံၤခဲလၢာ်န့ၣ် နဟ့ၣ်ယၤလီၤ. ဖဲလၢပှၤသံကွၢ်ဝဲဒၣ်မိၢ် Mother Teresa လၢနကလဲၤဟးကသုၣ်လၢလါပူၤအကတီၢ်ဧါန့ၣ် အဝဲန့ၣ်ကမှံထီၣ်ဒီးစံးဝဲဒၣ်, လၢလါပူၤန့ၣ် ပှၤလၢဘၣ်တၢ်လဲၤသဒၣ်အီၤမ့ၢ်အိၣ်န့ၣ် ယကလဲၤယဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤမိၢ်တဂၤအံၤအတၢ်အိၣ်မူ, အဝဲတကွၢ်တၢ်ဘျုးလၢဟီၣ်ခိၣ်ဘၣ်. မ့မ့ၢ်တခီ အဝဲမ့ၢ်ပှၤတဂၤလၢဟ့ၣ်လီၤအသးလၢသးသမူလၢအလိၣ်ဘၣ်အဝဲအတၢ်မၤစၢၤအဂီၢ်န့ၣ်လီၤ. လၢပလံာ်စီဆှံအသီတကတြူၢ်ပူၤ ပကထံၣ်ဘၣ်ဝဲဒၣ်လၢပမိၢ်ဖးဒိၣ်နီၢ်တဘံၣ်သါနီၢ်ဒီကါ, အဝဲမ့ၢ်ပှၤတဂၤလၢ မၤတၢ်ခ့တၢ်ပှၤအတၢ်မၤဖးဒိၣ်လီၤ. မ့ၢ်ပှၤတဂၤလၢဘၣ်တၢ်အဲၣ်အီၤလၢမုၣ်ကမဲဖိဃဲ, ပှၤဘၣ်ဖှီၣ်ဘၣ်ယာ်သ့ၣ်တဖၣ်လီၤ. ဒီးအဝဲအမံၤဘၣ်တၢ်ဒုးသ့ၣ်နီၣ်ထီၣ်က့ၤပဝဲလၢမုၢ်မဆါနၣ်ရံၣ်ညါအံၤကိးကတီၢ်ဒဲးစ့ၢ်ကီးန့ၣ်လီၤ. ပှၤကူၣ်ဘၣ်ကူၣ်သ့ ဃုထံၣ်သ့ၣ်ညါဒီးမၤလိဝဲဒၣ်ဆၣ်ဖိကီၢ်ဖိအဂ့ၢ်ဒီးကွဲးဖျါဝဲဒၣ်ဒ်အံၤ, တဲဝဲဒၣ်တၢ်လၢကပီၤတကလုာ်န့ၣ် အဝဲသ့ၣ်တဖၣ်န့ၣ်တုၤမ့ၢ်အဖးထီၣ်လံန့ၣ် တဃုဒီးအီၣ်အဖိအဆၣ်ဘၣ်. ထိၣ်ဖိလံၣ်ဖိသ့ၣ်တဖၣ်န့ၣ် ဃုဒီးအဖိအဆၣ်, ဆီဖိသ့ၣ်တဖၣ်, ဘၣ်ဆၣ်သနာ်က့ကပီၤတကလုာ်အံၤန့ၣ် ဒ်သိးဒီးအဖိသ့ၣ်တဖၣ်ကဒိၣ်ထီၣ် ဒီးလဲၤတၢ်ကသ့န့ၣ် အဝဲဟ့ၣ်လီၤဝဲဒၣ်အနီၢ်ခိဒီတဂၤညါလၢအဖိသ့ၣ်တဖၣ်ကအီၣ်အီၤ ဒီးကကဲထီၣ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပှၤကူၣ်ဘၣ်ကူၣ်သ့ ဃုထံၣ်သ့ၣ်ညါဝဲဒၣ် ဒီးထံၣ်ဝဲဒၣ်ဒ်အံၤစ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီ, စံးဘျုးယွၤခီဖျိတၢ်ဃုယွၤဒီးတၢ်ဒိကနၣ်ယွၤအတၢ်ဘၣ်အသး. စံးဘျုးယွၤခီဖျိတၢ်ဃုယွၤဒီးတၢ်ဒိကနၣ်ယွၤအတၢ်ဘၣ်အသး. ဃုယွၤလၢပထံၣ်န့ၢ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. ခံကွဲးနီၣ်တၢ်အပူၤ ပာ်ဖျါန့ၢ်ပှၤလၢစီၤပၤအူစံယၤအဂ့ၢ်လီၤ. လံာ်စီဆှံပာ်ဖျါဝဲဒၣ်လၢ အဝဲဖဲလၢအကဲထီၣ်စီၤပၤန့ၣ် အသးအိၣ်ဒၣ်ထဲ 16 နံၣ်လီၤ. ဒီးဖဲလၢအသးအိၣ် 16 နံၣ် အဝဲကဲထီၣ်စီၤပၤအကတီၢ်န့ၣ် အဝဲမ့ၢ်ပှၤတဂၤလၢ ဒိကနၣ်ဝဲဒၣ်အပၢ်အကလုၢ်, ဒီးမ့ၢ်ပှၤတဂၤလၢဒိကနၣ်ခိၣ်နၢ်တဖၣ်အကလုၢ်လၢအတၢ်ဆှၢအီၤ, အတၢ်ထုးစုနဲၣ်ကျဲအီၤလီၤ. အဃိဒီးပသ့ၣ်ညါဘၣ်ဝဲဒၣ်လၢစီၤပၤဖးဒိၣ်တဂၤအံၤန့ၣ် အဝဲအိၣ်ဒီးအသုးခိၣ်ဒိၣ် 2600 ဒီးအသုးဖိ 30,000 အဘျဲၣ်န့ၣ်လီၤ. ပသ့ၣ်ညါဝဲဒၣ်လၢအဝဲမ့ၢ်ပှၤတဂၤလၢမၤတၢ်အလိၤလၢယွၤအမဲာ်ညါ, ဒ်အပၢ်မၤဝဲဒၣ်အသိးစ့ၢ်ကီးန့ၣ်လီၤ. အဃိဒီးပှၤလၢအဃုယွၤန့ၣ် ကဘၣ်ဘျုးဘၣ်ဖှိၣ် ကဘီၣ်ထီၣ်ညီထီၣ် ဒီးကမူဝဲဒၣ်စ့ၢ်ကီးန့ၣ်လီၤ. ဒ်ပသုးခိၣ်ဒိၣ် ပစီၤပၤဖးဒိၣ် စီၤပၤအူစံယၤအသိးန့ၣ် ပဝဲလၢအမ့ၢ်နၤယၤမုၢ်မဆါနၣ်ရံၣ်ညါအံၤ, ဒ်သိးဒီးပကမ့ၢ်ပှၤလၢအဒိကနၣ်ယွၤအကလုၢ်အဂီၢ်န့ၣ် ပကဘၣ်မ့ၢ်ပှၤလၢအကျဲးစၢး ဃုယွၤဒီးဒိကနၣ်ယွၤအကလုၢ်န့ၣ်လီၤ. လံာ်ယဲၢ်မိၤၡ့ 28:2 ပာ်ဖျါဝဲဒၣ်, နမ့ၢ်ဒိကနၣ်နကစၢ်အကလုၢ်ကထါဒ်ယွၤနကစၢ်မၤလိာ်နၤန့ၣ် တၢ်ဆိၣ်ဂ့ၤကဘၣ်နၤလီၤ. စီၤပ့းတရူး အဝဲမ့ၢ်ပှၤမၤညၣ်တဂၤလီၤ. လဲၤမၤညၣ်လီၤ, တဒိးန့ၢ်ညၣ်ဘၣ်, ဘၣ်ဆၣ်ဒီးကစၢ်ခရံာ်အတၢ်တဲအီၤလၢ လဲၤတ့ၢ်လီၤနဆၣ်နီၤ. ဒ်မ့ၢ်ပှၤမၤညၣ်တဂၤအသိးန့ၣ် အဝဲသ့ၣ်ညါဝဲဒၣ် ထံကျိဘိအံၤ တၢ်လီၢ်အံၤန့ၣ် ညၣ်တအိၣ်လၢၤဘၣ်. ယမၤတ့ၢ်အီၤလံ, ယတသ့ၣ်ညါလၢညၣ်အိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲတတဲဆၢကစၢ်ခရံာ်တၢ်နီတမံၤဘၣ်. မ့မ့ၢ်တခီ အဝဲလဲၤဒီးတ့ၢ်လီၤအဆၣ် ဒ်ကစၢ်ခရံာ်တဲအီၤအသိးဒီး အဝဲထုးထီၣ်က့ၤအဆၣ်ဒီးမၤန့ၢ်ဝဲဒၣ်ညၣ်အါအဂီၢ်လီၤ. အအံၤမ့ၢ်ဝဲဒၣ်တၢ်ဒိကနၣ်ယွၤအကလုၢ်န့ၣ်လီၤ. ပမ့ၢ်ကွၢ်က့ၤကဒီးဖဲလံာ်စီဆှံလီၢ်လံၤတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ်လၢ စီၤပၤနဘူၤခၣ်နံစၢ်အဂ့ၢ်စ့ၢ်ကီးန့ၣ်လီၤ. စီၤပၤနဘူၤခၣ်နံစၢ် အဝဲအိၣ်ဒီးတၢ်လၢတၢ်ပှဲၤ, အဝဲအိၣ်ဒီးတၢ်လီတၢ်လၤ တၢ်စိတၢ်ကမီၤအါမးလၢကစၢ်ယွၤဟ့ၣ်အီၤလီၤ. ဘၣ်ဆၣ်သနာ်က့ဒီး အဝဲပာ်ထီၣ်ထီအသး, အဝဲနာ်န့ၢ်လီၤအသး, ဒီးအဝဲပာ်လီၤအသးလၢတၢ်သ့ၣ်တဖၣ်အံၤန့ၣ်မ့ၢ်ဒၣ် ယမၤန့ၢ်အီၤလၢယစိယကမီၤလီၤ. ဖဲလံာ်ဒၤနံးယ့လးအဆၢဒိၣ် 4:30 ဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ စီၤပၤနဘူၤခၣ်နံစၢ်အနီၢ်ကစၢ်ဒၣ်ဝဲ ခ ခီဖျိလၢအထီဒါကစၢ်ယွၤလီၢ်ခံန့ၣ် အဝဲအနီၢ်ခိဒီတဂၤညါအဆူၣ်အိၣ်ဒံးထီၣ်ဝဲဒၣ်, ဒီးအသးတဖျၢၣ်န့ၣ်ဃ့အီၣ်က့ၤဝဲဒၣ်နီၣ်ဧိၤမံၤဧိၤန့ၣ်လီၤ. အဃိဒီးပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢပသးသမူတၢ်လဲၤအပူၤန့ၣ်, ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢစံးဘျုးဆၢက့ၤယွၤအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဃုယွၤ, ဒီးဒိကနၣ်ကစၢ်ယွၤအကလုၢ်စ့ၢ်ကီးန့ၣ်လီၤ. ဖဲလၢတချုး COVID နုာ်လီၤန့ၣ် ယပၢ် အဝဲ ကတိၤတၢ်ဒီးယၤတဲယၤ, တဲဝဲဒၣ်, သးအဲၣ်ဒိးဟဲက့ၤအိၣ်လၢညၣ်ဘီၣ်ကိ, ဒီးယကဘၣ်က့ၤကွၢ်သး, ဒီးဖဲန့ၣ်အကတီၢ်န့ၣ်ဘၣ်လၢယဖိခွါပၢ်န့ၣ်လဲၤဝဲဒၣ်လၢ ကလဲၤဝဲလၢဘီကီး, ဒီးဖဲန့ၣ်အကတီၢ်န့ၣ် ယတဲအီၤ, ယကက့ၤကွၢ်နၤလၢညၣ်ဘီၣ်ကိအဂီၢ်န့ၣ်, ယအိၣ်လၢနီၢ်ဂီၤပျီန့ၣ် ယတၢ်ဘၣ်လီၢ်ဘၣ်စးခဲလၢာ်လံ. လၢယကက့ၤကွၢ်နၤအဂီၢ်န့ၣ် နနၤန့ၣ် နကဟဲက့ၤအိၣ်လၢညၣ်ဘီၣ်ကိကစီဒီဧါ. ဒီးဖဲန့ၣ်အဝဲအၢၣ်လီၤယၤ, ဒီးဖဲန့ၣ်ယက့ၤကွၢ်အီၤ, ယက့ၤအိၣ်ဒီးအီၤလီၤ. ပက့ၤအိၣ်ဒီးအီၤ ယဖိတဖၣ်မၤလိတၢ်တနံၣ်, ဒီး COVID နုာ်လီၤ. COVID နုာ်လီၤဝံၤလီၤန့ၣ် ထံဂ့ၢ်ကီၢ်ဂ့ၢ်နုာ်လီၤဘျီဒ်န့ၣ် ပကၠိခိၣ်လၢအဘၣ်မူဘၣ်ဒါတဲဝဲဒၣ် ပအိၣ်ဖှိၣ်ဝဲဒၣ်ကၠိဖိမိၢ်ပၢ်သ့ၣ်တဖၣ်တဲဝဲ, ပဖိမ့ၢ်ဖိခွါသ့ၣ်တဖၣ်လၢကထီၣ်ကၠိအဂီၢ်န့ၣ် တၢ်သဘျ့န့ၢ်ဝဲအလၢအပှဲၤလီၤ. ဘၣ်ဆၣ်သနာ်က့ဒီး သုဖိမ့ၢ်ဖိခွါတဖၣ်လၢကထီၣ်ကၠိအတၢ်ဘံၣ်တၢ်ဘၢအဂီၢ်တခီန့ၣ် ပဝဲလၢအမ့ၢ်ကၠိသရၣ်သရၣ်မုၣ်ဒီးကၠိခိၣ်ကၠိနၢ်သ့ၣ်တဖၣ်န့ၣ် ပဟ့ၣ်အဝဲသ့ၣ်တသ့တန့ၢ်ဘၣ်. ဖဲန့ၣ် ပဝဲကၠိဖိမိၢ်ပၢ်တနီၤကဲထီၣ်တၢ်ကီတၢ်ခဲလၢပဂီၢ်လီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီးန့ၣ်ဒီး ယပာ်ပတုာ်ကွံာ်ယဖိလၢ ကၠိလၢဆၢကတီၢ်နၣ်ရံၣ်ဖဲန့ၣ်, ဒီးလၢတၢ်တဆိကမိၣ်ပူၤန့ၣ် ယဖိခွါဒိၣ်တဂၤန့ၣ် ယဆှၢဖျိးအီၤလၢအမုၢ်ဂၤ သရၣ်မုၣ်သ့သ့စိအိၣ်လၢမဲဆီး, ဒီးအဝဲလဲၤမၤလိဘၣ်တၢ်, ဒီးအဝဲတဲဝဲဒၣ်မိၢ်ဧၢ တၢ်လဲၤမၤလိတၢ်န့ၣ် တၢ်ကဘၣ်နုာ်လီၤ interest, ဒီးဖဲန့ၣ်အဝဲဒိးစဲးဝဲဒၣ်လၢဝ့ၢ်ခွဲးလၢထီၣ်ကၠိလၢယိၤကီၢ်ဝ့ၢ်ခွဲးန့ၣ်, အသကိးအဂၤ65 အကျါန့ၣ် ပှၤဖျိထီၣ်ခွံဂၤန့ၣ် ယဖိခွါန့ၣ်ပာ်ဝဲဒၣ်, ဒီးဖဲန့ၣ်န့ၣ် အဝဲမၤန့ၢ်တၢ်ခွဲးတၢ်ယာ်ဖးဒိၣ်ဒီးမၤလိဘၣ်တၢ်, ဒီးဖဲတနံၣ်ညါအံၤအပူၤန့ၣ် အဝဲသ့ၣ်အကၠိထီၣ်လံ, ဒီးဖဲန့ၣ်န့ၣ် အမုၢ်ဂၤန့ၣ်ပာ်က့ၤအီၤ ဒီးအဝဲဒိးစဲးဝဲဒၣ်ဒီးနုာ်လီၤဝဲဒၣ်လၢ GED pre ဒီးခီဖျိလၢအသးတပှဲၤနီၣ်ဒံးအဃိသတး, အဃိန့ၣ် အလီၢ်အဝဲတဲယၤအမိၢ်, ပမၤလိတၢ်ခဲအံၤန့ၣ် တလါန့ၣ်လၢာ်ဝဲဒၣ် ယိၤစ့ဃုမၢလီၤ. ဒီးဖဲန့ၣ်န့ၣ် ယတဲအီၤ ဖိခွါဧၢ, ယိၤစ့ဃုမၢလၢတလါအလၢာ်န့ၣ် ဟဲလၢဖဲလဲၣ် လၢအဝဲတဲအမိၢ်ဧၢ တၢ်တသ့ၣ်ညါဘၣ်, ဟဲလၢကျဲအဘိဘိလီၤ. ယနီၢ်ကစၢ်ဒၣ်ယဲ ယဆှၢန့ၢ်အီၤတန့ၢ်နီတဘ့ၣ်နီတဘါဘၣ်. ဘၣ်ဆၣ်သနာ်က့ဒီးကစၢ်ယွၤမၤတၢ်, ဒီးကစၢ်ယွၤကလဲၤတၢ်လၢပဂီၢ်လီၤ. ဖဲန့ၣ်ဘျီန့ၣ်န့ၣ် ယဃ့တၢ်လၢကစၢ်ယွၤလီၤ. ယဖိခွါဒ်သိးဒီးကထီၣ်ဘၣ်ကဒီးကၠိဒီးယဖိအဆံးခံဂၤကမၤလိဘၣ်တၢ်အဂီၢ်န့ၣ် ယကဘၣ်ဃုကျဲလီၤ. ဒီးဖဲန့ၣ်န့ၣ် ယအိၣ်ဒီးတၢ်တိာ်တၢ်မုၢ်လၢ်တၢ်ပညိၣ်လၢယကဟဲထီၣ်လၢဖၠူ လၢဖၠူန့ၣ် ယလဲၤအိၣ်ယဲဒၣ်လၢ89, 1989လၢအယဲခ့ဝံၤ, ဒီး99လီၤ ယလဲၤနုာ်လီၤဒံးဆီကၠိ ပဟဲအိၣ်လၢဖၠူန့ၣ်ယဲၢ်နံၣ် 20အကတီၢ်န့ၣ် ပသ့ၣ်ညါပှၤအါဂၤ, ပှၤအါမး, ဒီးဖဲန့ၣ်ယပာ်လီၤယသးလၢယကလဲၤအိးထီၣ်ယၤမူကၠိ, ဒီးယကဆှၢယဖိလၢကၠိလီၤ. ဒီးယတိာ်ပာ်လီၤ, တၢ်လီၢ် အပှဲၤအကလံၤဒိၣ်ဒိၣ်မးလီၤ. ယဟးဃုဟံၣ်တလါဃုကလီၢ်, ယဆိကမိၣ်လၢကမ့ၢ်တၢ်ကီတၢ်ခဲလၢယဂီၢ်လီၤ. ဒီးဖဲန့ၣ်န့ၣ် ယကတိၤလီၤဒၣ်လၢယဖိခွါပၢ်အိၣ် ယတဲအီၤ, ကၠိစါမၤဘၣ်စၢၤတၢ် ဒ်သိးဒီးပကမၤန့ၢ်တၢ်သူၣ်ထီၣ်တဖျၢၣ်အဂီၢ်, ဒီးဖဲန့ၣ်န့ၣ် ယကတိၤတၢ်ဒီးယတခွါလၢဖၠူ ယတဲအီၤ ယလိၣ်ဘၣ်တၢ်လီၢ်လၢယကလဲၤမၤတီၢ်ဘျီအဂီၢ်လီၤ. ဒီးဖဲန့ၣ်လီၤန့ၣ် ယတခွါတဲယၤ, မၤဆၢဧၢ, တၢ်လီၢ်န့ၣ်ကိၢ်တဂ့ၤ, နသးလီၤဖဲလဲၣ်တဖျၢၣ်လဲၣ်, ယတၢ်လီၢ်န့ၣ်အိၣ်ခံတီၤ, အတၢ်အိၣ်လၢဘၣ်ထူတတီၤဒီးလၢ ပှၤကညီဘျၢထံခရံာ်ဖိစၢဖှိၣ်အကပၤတဖျၢၣ်, ဒီးဖဲန့ၣ်န့ၣ် ယတဲအီၤလၢ ယစဲးဝ့ၤစါဒၣ်လီၤလၢဘၣ်ထူလီၤ, မ့ၢ်လၢပဒိၣ်ထီၣ်ဖဲန့ၣ်အဃိ ဘၣ်ဆၣ်သနာ်က့န့ၣ် တၢ်လၢကစၢ်ယွၤဘၣ်အသးဒ်လဲၣ်န့ၣ် ပတနၢ်ပၢၢ်ဘၣ်. ဖဲန့ၣ်လီၤန့ၣ် ယပာ်လီၤယသးလၢယကလဲၤအိးထီၣ်တီၢ်ဘျီ, ဒီးယကမၤတၢ်, ဒီးယကဘၣ်ထွဲဒီးခရံာ်ဖိစၢဖှိၣ် ခီဖျိလၢ ယပၢ်ဒိၣ်အဝဲမ့ၢ်တၢ်အိၣ်ဖှိၣ်သရၣ်လၢဖဲန့ၣ်ဒီး ပမၤတ့ၢ်လံတၢ်လံအဃိသတးန့ၣ် ပကမၤသကိးတၢ်, ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်သုးတၢ်ကျဲၤလၢယဂီၢ်ယတသ့ၣ်ညါဘၣ်. ယတံၤဘိၣ်ဒံ အဝဲကတိၤသကိးဒီးယမိၢ်ယပၢ်, ဒီးသ့ၣ်ညါဝဲဒၣ်ယဂ့ၢ်တဆံးတက့ၢ်ဘျီဒ်န့ၣ် အဝဲကတိၤတၢ်ဒီးယၤဒီးသံကွၢ်ယၤလၢ ပအိၣ်ဒီးပတၢ်မၤလီၢ်တတီၤလီၤ. မ့ၢ်နအၢၣ်လီၤပှၤလၢနကလဲၤမၤသကိးတၢ်ဒီးပှၤကသ့ဧါ. ဖဲန့ၣ်လီၤ ယဃ့တၢ်ယကွံာ်ဖးလၢယပၢ်အအိၣ်, ဒီးယပၢ်တဲယၤ နမ့ၢ်ပာ်လီၤနသးလၢနကလဲၤမၤတၢ်ဖဲန့ၣ်န့ၣ် ခီဖျိလၢနကလဲၤမၤတၢ်လၢ တလၢၤပယီၤအကျါန့ၣ် မၢလီၤက့ၤနဖိခွါအပၢ် ဒ်သိးဒီးကဟဲက့ၤဒီးမၤသကိးတၢ်ဒီးနၤအဂီၢ်လီၤ. ဒီးဖဲန့ၣ်န့ၣ် ယမၢလီၤက့ၤအီၤ ဒီးအဝဲဟဲက့ၤတုၤဘၣ်ဝဲဒၣ်, ဒီးဖဲလၢအဝဲဟဲက့ၤလီၤအနံၣ်န့ၣ် အဝဲဟဲက့ၤလီၤ ဟါမၢ်ဝဲဒၣ်လၢမဲဆီးတိၤခိၣ်ထီၣ်, ဒီးတၢ်ကိၢ်တၢ်ဂီၤဘၣ်ပှၤလီၤ. ဖဲလၢတၢ်ကိၢ်တၢ်ဂီၤဘၣ်ပှၤအကတီၢ်အခါန့ၣ် အတခွါလၢအမ့ၢ်ဝဲဒၣ်ပမ့ၢ်န့ၢ်ကွံာ်ပပုၢ်တဂၤန့ၣ် အဝဲဟဲက့ၤလီၤဒၣ်လၢဝ့ၢ်တကူၣ်လီၤ. ဘၣ်တၢ်ဖီၣ်ကွံာ် ဘၣ်တၢ်ဖီၣ်အီၤ, ဒီးခံလါကတီၢ်ပူၤဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်ဆၣ်က့ အဝဲပူၤဖျဲးကွံာ်ဝဲလံ. ဒီးမ့မ့ၢ်ယဖိခွါပၢ်တခီန့ၣ် တုၤလၢအဝဲတုၤဝဲဒၣ်လၢ ကီၢ်ပယီၤအပူၤန့ၣ်န့ၣ် ပဒိးန့ၢ်က့ၤ တၢ် တၢ်ကစီၣ် ဒီးအဝဲက့ၤတုၤဘၣ်ဒၣ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ဝံယံးရမံယၤ ဆၢဒိၣ် 3 ဆၢဖိ 31 တဲဝဲဒၣ်, ကိးထီၣ်ယၤတက့ၢ် ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ပညၣ်ပီၣ်ကိးတၢ်အိၣ်ဖှိၣ်သဲၣ်ထီၣ်သးပှၢ်, အဝဲယကဟဲတၢ်လီၤန့ၣ် ဟဲဆှၢကွံာ်ယၤ လၢကညံးကွ့, ဘျီအဝဲတဲယၤ, လၢနပၢၤတၢ်အဖီခိၣ်န့ၣ် ပၢၤနထးခိၣ်တက့ၢ်, တတဲယၤလၢပၢၤနသးဘၣ်. အမ့ၢ်ယသ့ၣ်နီၣ်လၢယတံၤဒါယၤန့ၣ်တဲယၤ, သရၣ်ဒိၣ်အတၢ်သံကွၢ်သး, တံၤဧၢ, နဖိဒိၣ်မုၣ်န့ၣ် အသးဒိၣ်တၢ်သ့ဒံးဧါ, မ့ၢ်စဲဃဲး, တၢ်လၢယၤတဂၤန့ၣ် ယထီၣ်ပဒိၣ်ကၠိ အကတီၢ်န့ၣ် ယသကိးတအိၣ်နီတဂၤဘၣ်. ယပာ်ဒၣ်ယသကိးလၢကီၢ်လၤသူလီၤ. ဒီးယလဲၤထီၣ်လံာ်စီဆှံကၠိ, ယသကိးတအါတဂီၢ်ဘၣ်. ယပာ်ယသကိးမုၣ်ဖိလၢမြောင်းမြတဂၤ, ပှၤကီၢ်ဆီထံးမုၣ်အိၣ်ကစီဒီလီၤ. ဘၣ်ဆၣ်က့န့ၣ် ယသကိးန့ၣ်တအါဘၣ်. ဒီးယဲယလဲၤထီၣ်ကၠိန့ၣ် တၢ်ဂံၢ်စၢ်ဘါစၢ်အိၣ်လၢတၢ်မနုၤလဲၣ်န့ၣ်, ယမဲာ်ချံအီၤတဆံးကဲၣ်ဆီဘျီဒီး ပှၤမ့ၢ်နံၤဘၣ်ယၤ ယတသ့ၣ်ညါဘၣ်. ဒီးယနၤဒီးတမ့ၢ်လၢအဟူးကဲၣ်ဆီဘျီဒီး ပှၤမ့ၢ်ကိးယၤဒီး ယတနၢ်ဟူတဘျီတခီၣ်. ဒီးပဟး campaign လၢဖးအၣ်တဘျီန့ၣ်, တၢ်မ့ၢ်ပှၤကံရါန့ၣ် ဒုးအီအဖိအနုၢ်ဘျီန့ၣ်, ကိးဃါဝဲဒၣ်ထွံၣ်, ဒီးယထီၣ်ကၠိန့ၣ်ကိးယၤလၢခွံၣ်, လီၤယဆိကမိၣ်သးလၢကိးယၤ ယနၢ်ဟူလၢခွံၣ်လီၤဒီးယကိးဆၢအီၤ, အလီၤယသကိးတဲယၤ ပှၤတကိးနၤဘၣ် ပှၤဃါထွံၣ်နီၤ. အဃိဒီးတၢ်လၢယအဲၣ်ဒိးတဲန့ၣ် ကစၢ်ယွၤသူယၤ, တၢ်သ့တၢ်ဘၣ်တအိၣ်ဒီးယၤဘၣ်. တဘျီအခါန့ၣ်န့ၣ် ဘျီဒီးယဆိကမိၣ်လီၤယသး ပဟဲကၠီသကိးတၢ်သးဝံၣ်လီၤဒီး ယကွၢ်ထီၣ်ယတံၤအမဲာ် ယတဲတံၤ ယဲယၤဒုးဂၤ ယမ့ၢ်မးသးပူၤလီၤ. တဘျီခါန့ၣ် ယအၢဒိၣ်သီဒိၣ်, လၢဟံၣ်ပူၤန့ၣ် ယသးမံတထီန့ၣ် ယဟးတၢၤကွံာ် ညိကွံာ် စူးကွံာ်ဝဲညီတၢ်, ဒီးဘၣ်ဆၣ်နာ်က့န့ၣ် ယသ့ၣ်ညါက့ၤလၢ ယမိၢ်ယပၢ်, ယတံၤ, ဒီးပပုၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ် ပှ့ၤက့ၤယၤ, ဒီးတနံၤညါအံၤန့ၣ် ယဂဲၤဆၢထၢၣ်ဘၣ်ယဲဒၣ်လၢမိၢ်ပၢ်သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါအံၤန့ၣ် မ့ၢ်ယွၤအဘျုးအဖှိၣ်လီၤလိၢ်လီၤလးလၢအမၤဘၣ်ယၤန့ၣ်လီၤ. တနံၤညါအံၤဒ်မ့ၢ်ဝဲဒၣ်ပဖုကိၣ်သၣ်ဖၠူၣ်အမုၢ်နံၤအသိးန့ၣ်ဒီး ပဝဲလၢအမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢမူအါထီၣ်လၢတၢ်သးခုကစီၣ်တၢ်ဖံးတၢ်မၤကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးလၢအဒိကနၣ်တၢ်လၢလီၢ်ယံၤလီၢ်ဘူးကိးဂၤဒဲးန့ၣ်တက့ၢ်. တၢ်ဘျုး.